ဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ်, တနၤညါအံၤ ဟံးန့ၢ်ဝဲဒၣ်တၢ်ကစီၣ်လၢ Amazon News အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီလၢယိၤကျိာ်တဲဝဲဒၣ် မြန်မာ 171 คน สมัครใจเดินทางกลับมาตุภูมิ หลังอพยพหนีภัยความไม่สงบ အဝဲန့ၣ်မ့ၢ်တၢ်ကစီၣ်ခိၣ်တီ, အနီၢ်ကီၢ်န့ၣ်ဒုးကဘၣ်ကွဲးလၢ Karen နီၤ, အဝဲကွဲးလၢ Myanmar တဲဝဲဒၣ် ပှၤကီၢ်ပယီၤဖိ 171 ဂၤ ခဲလၢာ်န့ၣ် တဲဝဲဒၣ်အသုဝဲသ့ၣ်တဖၣ်မုာ်သးလၢကက့ၤကဒါက့ၤလၢအနီၢ်ကစၢ်ဒၣ်ဝဲ အတၢ်အိၣ်တၢ်ဆိးအလီၢ်န့ၣ်လီၤ. ဖဲတၢ်ဒုးတၢ်ယၤလၢအသုဝဲအိၣ်တၢ်လီၢ်တၢ်ကျဲန့ၣ် တၢ်လီၤခုၣ်လီၤကဘၣ်ထီၣ်လံ တဲဝဲဒၣ်ကကန့ၣ်, ကွဲးလီၤဝဲဒၣ်ဖဲ 28 2025 ဖဲမုၢ်ဃ့ၢ်လီၤ 3 နၣ်ရံၣ် 49 ပနံးန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်အခိၣ်တီ, တၢ်ကစီၣ်န့ၣ် အဝဲကွဲးကဒီးဝဲဒၣ်ကကအံၤ တဲဝဲဒၣ်ပှၤ 171 ဂၤအံၤန့ၣ်ဒီး အသုဝဲစံၣ်ဝဲဒၣ်တၢ်ဒုးတၢ်ယၤန့ၣ်လၢ လါ July လံ တဲဝဲဒၣ်ကကန့ၣ်, ဒီးခါခါအံၤခီန့ၣ်ဒီး အသုဝဲသ့ၣ်တဖၣ်လၢကက့ၤကဒါက့ၤဝဲ လၢအနီၢ်ကစၢ်ဒၣ်အခီပညီန့ၣ်ဒီး တမ့ၢ်တၢ်မၢဆူၣ်က့ၤဘၣ်မး, အသုဝဲသ့ၣ်တဖၣ်န့ၣ်ဒီး မုာ်သးသးမုာ်လၢကက့ၤဝဲဒၣ်လီၤ. အဃိသတးဒီးန့ၣ်ဒီး လၢယိၤသုးတကပၤခီန့ၣ် အံးထွဲကွၢ်ထွဲန့ၢ်ဝဲ အသုဝဲသ့ၣ်တဖၣ်အတၢ်က့ၤ, ဒီးယိၤသုးစံးစ့ၢ်ကီးဝဲဒၣ်လၢတဲဝဲဒၣ် ယိၤသုးန့ၣ် တမ့ၢ်ပှၤခံဖုန့ၣ် အဒုၣ်အဒါနီတဖုဘၣ်. ခီပညီန့ၣ် အဲၣ်ဒိးစံးဝဲဒၣ်လၢ ပှၤကညီမ့ၢ်ဂ့ၤ ပယီၤမ့ၢ်ဂ့ၤ တမ့ၢ်ယိၤသုးအဒုၣ်အဒါနီတဖုဘၣ်န့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်ခိၣ်တီဖီလာ်, တၢ်ကစီၣ်ကွဲးကဒီးဝဲဆူမဲာ်ညါ တဲဝဲဒၣ်ဖဲ 28 2025 Facebook တခါ အမ့ၢ်ဝဲဒၣ်လၢ กรมกิจการพลเรือนทหารบก Directorate of Civil Affairs အဝဲကွဲးလၢကီၤလၤဝါကျိာ်ကကန့ၣ်, အဝဲ post လီၤဝဲဒၣ် ပှၤကညီဖိသ့ၣ်တဖၣ်အဂီၤ လၢအသုဝဲဟဲအိၣ်ကဒုဝဲဒၣ်လၢယိၤကီၢ် လၢတၢ်အတၢ်ပၢပူၤ ခါခါအံၤန့ၣ် တဲဝဲဒၣ်ပှၤသ့ၣ်တဖၣ်အံၤန့ၣ်ဒီး ကက့ၤကဒါက့ၤဝဲလၢအနီၢ်ကစၢ်ဒၣ်ဝဲ အတၢ်လီၢ်တၢ်ကျဲလံ. ဝံၤဘျီန့ၣ်ဒီး ကွဲးဝဲဒၣ် ที่นี่ชายแดนอำเภอพบพระ จังหวัดตาก တဲဝဲဒၣ်အဝဲအံၤန့ၣ် မ့ၢ်ဝဲဒၣ်ထံဆၢကီၢ်ဆၢလၢဖိးဖရး တၢ်အကီၢ်ရ့ၣ်တကပၤန့ၣ်လီၤ. တၢ်ကစီၣ်န့ၣ်ဒီး ကွဲးကဒီးဝဲတဲဝဲဒၣ် တၢ်ကဲထီၣ်အသးလၢတၢ်ဒုးတၢ်ယၤန့ၣ် လၢလါ July ထီၣ် 4 သီလၢအပူၤကွံာ်လံ, အခီပညီန့ၣ်ဒီး တလါဘျဲၣ်လံ လၢကညီသုးပာ်ဖှိၣ်သ့ၣ်တဖၣ်ခးလီၤဝဲဒၣ်အသးဒီးပယီၤသုး, ဒီးဖဲန့ၣ်န့ၣ်ဒီး ဘၣ်တၢ်သူစ့ၢ်ကီးဝဲဒၣ် drone ဝံၤဘျီန့ၣ်ဒီး ဘၣ်တၢ်သူစ့ၢ်ကီးဝဲဒၣ်ကျိဖးဒိၣ် လၢတၢ်ခးလိာ်သးကဲထီၣ်ဝဲဒၣ် လၢကညီကီၢ်တကပၤ လၢအအိၣ်ဝဲဒၣ်တခီတဝၢ်လိာ်သးဒီးယိၤသဝီဝါလ့ၣ်နၢၤ ตำบลวาเล่ อำเภอพบพระ จังหวัดตาก ဖဲတၢ်ကဲထီၣ်သးလၢအဘျီဝဲန့ၣ်န့ၣ် တဲဝဲဒၣ် ခါခါအံၤခီန့ၣ် တဲဝဲ တၢ်အိၣ်သး လၢပှၤကညီဖိသ့ၣ်တဖၣ် လၢကညီကီၢ်ကိးဝဲဒၣ်ဝါလ့ၣ်မး သဝီလၢန့ၣ်တကပၤန့ၣ်ဒီး အသုဝဲသ့ၣ်တဖၣ် ဖဲန့ၣ်အဝံသးစူၤ ဖဲန့ၣ်အဆၢကတီၢ်ခါ ခီဖျိလၢတၢ်ဒုးတၢ်ယၤကဲထီၣ်န့ၣ်ဒီး အသုဝဲသ့ၣ်တဖၣ် ဟဲဃ့အိၣ်ကဒုဝဲဒၣ်လၢယိၤကီၢ်တကပၤ ဘၣ်ယိၣ်ဝဲဒၣ်လၢ တၢ်ဒုးမ့ၢ်ဖးဒိၣ်ဘၣ်ဖုးန့ၣ်ဒီး အသုဝဲသ့ၣ်တဖၣ်စံၣ်တချုးဘၣ် အဃိန့ၣ်ဒီး အသုဝဲသ့ၣ်တဖၣ်ဟဲခီဃီၤဝဲဒၣ်လၢယိၤကီၢ်, ဒီးလၢယိၤတကပၤသနာ်က့ တဲဝဲဒၣ်လၢဘၣ်အံးထွဲကွၢ်ထွဲဝဲဒၣ် ဒ်သိးဒီးဟီၣ်ခိၣ်ဖိ တၢ်မၤစၢၤတၢ်ဒိသူၣ်ဒိသး အတၢ်မၤစၢၤ ဒီးအိၣ်ကတဲာ်ကတီၤန့ၢ်စ့ၢ်ကီးဝဲဒၣ်တၢ်လီၢ်တၢ်ကျဲ, တၢ်လီၢ်န့ၣ်ကိးဝဲဒၣ်လၢ โกดังสหกรณ์การเกษตรอำเภอพบพระ ပာ်ဃာ်ဝဲဒၣ်ပှၤ 171 ဂၤန့ၣ် ဖဲန့ၣ်န့ၣ်လီၤ. အဝဲန့ၣ်စးထီၣ်လၢလါ July ထီၣ် 4 သီလံ. ဝံၤဘျီန့ၣ်ဒီး တဲဝဲဒၣ်ခီဖျိလၢဆၢကတီၢ်ခါအံၤန့ၣ် တၢ်အိၣ်သးသ့ၣ်တဖၣ်န့ၣ်ဒီး လီၤကဆှၣ်ဘၣ်ဂီၢ်ထီၣ်ကဒါက့ၤလံအဃိန့ၣ်ဒီး ယိၤသုး เฉพาะกิจราชมนู ဝံၤဘျီန့ၣ်ဒီး ပၣ်ဃုာ်ဝဲဒၣ်ဒီးဖိးဖရး တီဆၢဒီနီၣ်ဂံၢ် 3 46 ပၣ်ဃုာ်ဒီးပၢၤကီၢ်လၢဖိးဖရးတကပၤ ဒီးအဝဲဒၣ်ဒူသဝီခိၣ်နၢ်လၢကညီကီၢ်တကပၤမ့ၢ်ဂ့ၤ လၢယိၤကီၢ်တကပၤမ့ၢ်ဂ့ၤ အသုဝဲထံၣ်လိာ်တၢၣ်ပီၣ်သကိး တဲသကိးဘၣ်ဃးဒီးတၢ်အိၣ်သးလၢကညီကီၢ်တကပၤန့ၣ် အဃိသတးဒီးန့ၣ်ဒီး ခဲခါအံၤတဲဝဲဒၣ်လၢ တၢ်ခဲလၢာ်ခဲဆ့န့ၣ် ဘၣ်ဂီၢ်ဖိးဒွဲၣ်လီၤကဆှၣ်ထီၣ်လံ. အဃိသတးဒီးန့ၣ်ဒီး ပှၤလၢအဟဲစံၣ်တၢ်ဒုးသ့ၣ်တဖၣ်န့ၣ်ဒီး အတၢ်ဘၣ်ယိၣ်ဘၣ်ဘီတအိၣ်လၢၤဘၣ်. အခီပညီမ့ၢ်က့ၤန့ၣ်ဒီး က့ၤဘၣ်ဝဲဒၣ် အေးအေးဆေးဆေး လံ ကကန့ၣ်န့ၣ် အဃိသတးဒီးန့ၣ် တဲဝဲဒၣ်ပှၤနီၣ်ဂံၢ် 171 ဂၤန့ၣ်ဒီး အသုဝဲပာ်ဖျါထီၣ် အတၢ်ဘၣ်သးလၢကက့ၤဝဲဒၣ်ဆူအနီၢ်ကစၢ်ဒၣ်ဝဲ အတၢ်အိၣ်တၢ်ဆိးအလီၢ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢ center လၢအကွၢ်ထွဲဝဲဒၣ် ပှၤဟဲစံၣ်အိၣ်ကဒုသ့ၣ်တဖၣ်န့ၣ် ဆဲးကျိးဆဲးကျၢလိာ်သး ဒီးပှၤ ဘၣ်မူဘၣ်ဒါလၢအိၣ်လၢလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် ခဲလၢာ်ပှၤကညီ 171 ဂၤအံၤန့ၣ် အသုဝဲသ့ၣ်တဖၣ် ဆှၢက့ၤဘၣ်ဝဲဒၣ် လၢအနီၢ်ကစၢ်ဒၣ်ဝဲ အလီၢ်အကျဲ ဂ့ၤဂ့ၤဘၣ်ဘၣ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးက့ၤဝဲဒၣ်ဆူမဲာ်ညါ တဲဝဲဒၣ်ကခါအံၤန့ၣ် လၢပှၤအိၣ်ကဒုဝဲဒၣ် လၢကီၢ်ကၠီၣ်တဲၣ်ပူၤ လၢဖိဖြၣ်အတၢ်ပၢပှၤစံၣ်တၢ်ဒုးန့ၣ် တအိၣ်နီတဂၤလၢၤဘၣ်န့ၣ်လီၤ. ကွဲးဝဲဒၣ်ကကးအံၤလၢယိၤကျိာ်တဲဝဲဒၣ် ทำให้ปัจจุบันไม่มีผู้หนีภัยความไม่สงบ ชาวเมียนมาขอพักอาศัยในพื้นที่ปลอดภัยชั่วคราวฝั่งประเทศไทย ไม่มี တအိၣ်လၢၤဘၣ် တဲဝဲဒၣ်ကကးန့ၣ်. ဝံၤဘျီန့ၣ်ဒီး ကွဲးက့ၤဝဲဒၣ်ဆူမဲာ်ညါတစဲးဖိ ဘၣ်ဃးဒီးတၢ်ဂ့ၢ်တၢ်ကျိၤလၢအပူၤကွံာ် တဲဝဲဒၣ်တၢ်ဒုးတၢ်ယၤလၢအကဲထီၣ်အသးန့ၣ်ဒီး လၢယိၤသုးဖးကံၣ်တကပၤ အဲၣ်ဒိးဒုးသ့ၣ်ညါ ပုၢ်ဝဲၢ်ကိးဒံကိးနီၢ်ဂၤဒဲး တဲဝဲဒၣ်ပဝဲဒၣ်ယိၤကီၢ်န့ၣ် ပတမ့ၢ်ပှၤလၢ ကဲထီၣ်ဒုၣ်ကဲထီၣ်ဒါဒီးလၢန့ၣ်တကပၤန့ၣ် နီတကပၤဘၣ် လၢကညီမ့ၢ်ဂ့ၤ လၢကညီ လၢပယီၤမ့ၢ်ဂ့ၤ ဒီးပတဆီၣ်ထွဲစ့ၢ်ကီး လီၤလီၤဆီဆီနီတပၤဘၣ်. အခီပညီန့ၣ်ဒီး ပတအဲၣ်ပယီၤဘၣ် ပတအဲၣ်ပှၤကညီဘၣ် ပတအါပ့ပယီၤဘၣ် ပတအါပ့စ့ၢ်ကီးပှၤကညီဘၣ်. ဒီးတဲဝဲဒၣ်လၢအပူၤကွံာ်န့ၣ်ဒီး ခီဖျိလၢ တၢ်တမုာ်တၢ်တခုၣ်ဘၣ်ကဲထီၣ်သးအဃိသတးဒီးန့ၣ် လၢအံၤတကပၤဒီး ပဘၣ်တူၢ်လိာ် ပဘၣ်ကွၢ်ထွဲ ပဘၣ်ဟ့ၣ်တၢ်ကဟုကယာ်ပှၤလၢအဟဲစံၣ်ဃီၤသ့ၣ်တဖၣ် မ့ၢ်ဝဲဒၣ် ဟီၣ်ခိၣ်ဖိ အတၢ်ဖံးစၢၤမၤစၢၤလိာ်သးန့ၣ်လီၤ. ဝံၤဘျီန့ၣ်ဒီး ကွဲးက့ၤဝဲဒၣ်လၢအကတၢၢ်န့ၣ်ဒီး တဲဝဲဒၣ်လၢစံးဘျုးဘၣ် ကမျၢၢ် လၢအအိၣ်လၢယိၤကီၢ်သ့ၣ်တဖၣ် စံးဘျုးစ့ၢ်ကီး ပှၤမၤတၢ်ကစီၣ်သ့ၣ်တဖၣ် စံးဘျုးပှၤလၢအဘၣ်မူဘၣ်ဒါ လၢဟီၣ်ကဝီၤဖဲန့ၣ်ကိးကပၤဒဲး လၢအသုဝဲသ့ၣ်တဖၣ်န့ၣ်ဒီး ရၤလီၤ တၢ်ကစီၣ်လၢအမ့ၢ်အတီ ဒုးသ့ၣ်ညါ ကမျၢၢ်ထံဖိကီၢ်ဖိသ့ၣ်တဖၣ် ဂ့ၤဂ့ၤဘၣ်ဘၣ်ထီဘိန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ယသးပ့ၤနီၣ်ဂံၢ်နီၣ်ဆိလၢပှၤသ့ၣ်တဖၣ်န့ၣ် စံၣ်တၢ်ဒုးအိၣ်ဖဲန့ၣ်ဒံး ဘၣ်ဆၣ်သနာ်က့ဒီး မ့ၢ်တၢ်တဝီညါန့ၣ်ဒုး တအိၣ်တ့ၢ်နီတဂၤလၢၤဘၣ်. က့ၤဘၣ်က့ၤလၢနီၢ်ကစၢ်ဒၣ်ဝဲ အဒၢးအလီၢ်လံ. အတၢ်န့ၣ်တလါဘျဲၣ်လံဒီး ယဆိကမိၣ်သးမ့ၢ်ပှၤက့ၤလၢာ်လံအခီ မ့ၢ်ဝဲလဲၣ်ပှၤတဂၤအိၣ်ဒံးဖဲန့ၣ်ဒၣ်တၢ် ဘၣ်ဆၣ်သနာ်က့ဒီး တၢ်တနံၤညါအံၤ လါ August အသီ 20 အသုဝဲသ့ၣ်တဖၣ်က့ၤဘၣ်က့ၤလၢအနီၢ်ကစၢ်ဒၣ်ဝဲ အဒၢးအလီၢ်လံ. ဒီးပကွၢ်လၢတၢ်ဂီၤပူၤန့ၣ်ဒုး ပသဝီဖိသ့ၣ်တဖၣ် ပုၢ်ဒံၣ်ကၠီၤဖိ ကၠီၤထီၣ်ဒီးအတၢ်ဘိၣ်တၢ်စၢၤယိၤသုးသနာ်က့ တီစၢၤအသုဝဲသ့ၣ်တဖၣ်စ့ၢ်ကီး တၢ်လၢယိၤသုးန့ၣ်ဒုး ပဘၣ်စံးဘျုးဘၣ်အီၤလၢတန့ၢ်ကတၢၢ်တသ့လၢၤဘၣ် ပတဲညီလိၤလိၤ လီၤဆီဒၣ်တၢ်အသုဝဲသ့ၣ်တဖၣ်အတၢ်မၤဂ့ၤ ဒီးပဝဲဒၣ် ပပှၤကညီဖိလၢထံဆၢကီၢ်ဆၢသ့ၣ်တဖၣ် လီၤဆီဒၣ်တၢ်ဒီး ပမ့ၢ်တဲညီတၢ်ကတိၤလၢလၢဆၢကတီၢ်ခါအံၤ လၢပထံလီၢ်ကီၢ်ပူၤန့ၣ်ဒီး တၢ်တမုာ်တၢ်တခုၣ်ဘၣ်ကဲထီၣ်အသး လၢတၢ်လီၢ်အါပူၤအါတီၤ လၢသုးက့နွံဘျီဘျီ လၢသုးက့ဃုဘျီဘျီ ဒ်သိးဒီးပဟ့ၣ်တၢ်ဒိ လၢသုးက့နွံဖဲမဲၣ်တရံး ကြ့ၢ်ထၣ်ဖဲအပူၤကွံာ်န့ၣ်ဒီး လၢမုၢ်ခံလၢမုၢ်နၤ ပယီၤဟဲစုာ်လီၤကျိဖးဒိၣ်န့ၣ်ဒီး ပထံၣ်ဘၣ်လၢယိၤသုးသ့ၣ်တဖၣ်သနာ်က့ အိးထီၣ်ဝဲဒၣ်တၢ်လီၢ်တၢ်ကျဲ တူၢ်လိာ်ခီၣ်ဆၢ ပပှၤကလုာ်ပှၤကညီ ကမျၢၢ်ဖိဒံဖိသၣ်သ့ၣ်တဖၣ် ပှဲၤဒီးတၢ်သူၣ်လဲသးလဲလီၤ. တကးဒံးဘၣ်ဒီး ဒုးအိၣ်ဝဲဒၣ်တၢ်လီၢ်တၢ်ကျဲန့ၣ် ယလဲၤကွၢ်ဘၣ်န့ၣ် အေးအေးဆေးဆေး ကကနးနးလီၤ. အဃိသတးဒီးန့ၣ်ဒီး ဒီးပှၤသူၣ်ဂ့ၤသးဝါသ့ၣ်တဖၣ်စ့ၢ်ကီး ဟဲဟ့ၣ်လီၤတၢ်အီၣ်တၢ်အီ ပကွၢ်န့ၣ် အီၣ်က့ၤဝဲတလၢာ်ဘၣ်, ယဆိကမိၣ်လၢအီၣ်တလၢာ်ဘၣ်, တၢ်အီၣ်န့ၣ်ဒုးအိၣ်ဒီးဒူၣ်မ့ၢ်ထံဒုးန့ၣ် တလိၣ်တဲလၢၤဘၣ်, မ်တကးပၢထီၣ်တဘ့ၣ်ဘ့ၣ်ဒီးထံ ပၢထီၣ်တဘ့ၣ်ဘ့ၣ်ဒီးထံလီၤ. အဃိသတးဒီးပထံၣ်ဘၣ်လၢအဝဲအံၤ လၢယိၤတကပၤအိၣ်ဒီးတၢ်သူၣ်ဂ့ၤသးဝါ လၢတၢ်အံးထွဲကွၢ်ထွဲန့ၢ်ပဖိပလံၤ ပပှၤကလုာ်သ့ၣ်တဖၣ်အဃိန့ၣ်ဒုး ပစံးဘျုးစံးဖှိၣ်ဘၣ်အီၤလၢတန့ၢ်ကတၢၢ်တသ့လၢၤဘၣ် လၢတၢ်လီၢ်ကိးတီၤဒဲးလီၤ. လၢသုးက့ဃုတကပၤသနာ်က့ ဖဲတၢ်ဒုးတၢ်ယၤမ့ၢ်ကဲထီၣ်တဘျီလၢ်လၢ်န့ၣ်ဒီး ယိၤသုးအံၤလီၤ. သုဝဲအိးထီၣ်ဝဲဒၣ်ကျဲ အနီၢ်ကီၢ်န့ၣ်ဒုး အသးမ့ၢ်က့ၣ်ဒုး ပမ့ၢ်တဲလိၤလိၤ မ့ၢ်ပံးဃာ်ဝဲဒၣ်နာ်က့ နမၤတဘၣ်ဘၣ် ဟဲဃီၤတဂ့ၤန့ၣ် နမၤဘၣ်ဟးပှၤတဂၤ မ့ၢ်ပံးဃာ်ဝဲဘၣ်ဖုးကံကန့ၣ် အဃိသတးဒီးန့ၣ်ဒီး အဝဲန့ၣ်ဒီး ပကတဲတ့ၢ်မးလၢမ့ၢ်တၢ်ဆိၣ်ဂ့ၤဆိၣ်ဝါ လၢပပှၤကလုာ်သ့ၣ်တဖၣ်အဂီၢ်တခါစ့ၢ်ကီးန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်လၢဖိဖြၣ်လၢ န့ၣ်တကပၤ ယဆိကမိၣ်ကလၢဝီၤလ့ၤလၢန့ၣ်တကပၤလီၤ. ပှၤလၢဟဲစံၣ်တၢ်ဒုးသ့ၣ်တဖၣ်န့ၣ် က့ၤကဒါက့ၤလၢအလီၢ်အကျဲလံနီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲထဲအံၤလီၤ. တၢ်ဘျုး.